ပၢ်ဒုးအီၣ် ပၢ်ဒုးအီၣ် နလံလံ, လၢခီတချုးဘၣ်မိၢ်သီလံ, မၤမ့ၢ်ချ့သၢ, အီၣ်လၢဘၣ်, ဟဲလံ, တၢ်လီၢ်, အီၣ်ဖဲတချုးဒၣ်အံၤ, ယဲ, Happy Valentine's, မ့ၢ်ပၢ်ဒုးအီၣ်နၤဝံၣ်န့ၣ်, ဝံၣ်, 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 ဝဲ, ပၢ်နကိာ်ပူၤအီၣ်ဒုးအီၣ်ဖဲဘ့ၣ်, ဝါ, ဝါလံနဖိခွါဒိၣ်န့ၣ် ဖိသၣ်ခွါလံ. တၢ်ဒုးအီၣ်မ့ၤ, တနံၤညါဟဲဖဲလၢ ညါညါမူန့ၣ်ဟံၣ်, တဒၣ်မ့ၤလၢန့ၣ်လံ. မၤပျီဟံၣ်မးလီၤန့ၣ်, လံလံ, Mary Sally. အံၤ အံၤ မ့ၢ်လၢ မ့ၢ်လၢ အံၤ ပၢ်ဒုးအီၣ် နတဲန့ၣ် မိၢ်မ့ၢ်န့ၣ်ပၢ်လဲၣ်. နတအဲၣ်ယၤဘၣ်. ဝါ, လံလံ, လံလံဧၢ, လံလံ အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်. လံလံ, လံလံဖိ, အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်. ကနၣ်ကနၣ်တဲဝဲ. အကါတဘၣ်ကါထီၣ်မးလံ, အကါတဘၣ်, အကါတဘၣ်ဘၣ်သး. ဟ့ၣ်ဒံးဝဲလဲၣ် အိၣ်သၢဘ့ၣ်န့ၣ် အိၣ်စ့လီၤ. လံလံစ့, လံလံ အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်. လံလံ, နိ, အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်. ပၢ်ပၢ်, ဝါ, အဲၣ်မိၢ်မိၢ်ဘၣ်. ရိမံယိ, အဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်. အဲၣ်ပၢ်ပၢ်ဘၣ်. နအဲၣ်ပၢ်ပၢ်ဆံးဧါ. အီ, အဝဲ, မဲရံ နအဲၣ်မိၢ်မိၢ်မ့ၢ်အဲၣ်ပၢ်ပၢ်လဲၣ်. နအဲၣ်ဒိးလၢမိၢ်မိၢ်သံဆိမ့ၢ်ပၢ်ပၢ်သံဆိလဲၣ်. ယၤလီၤ. ဝဲ, ပၢ်ပၢ်လၢ်. မၤလဲၣ်. အဝဲန့ၣ်ကလါယမၤမၤလီၤ. အမ့ၢ်တၢ်ဒိးန့ၢ်လၢပပၢ်သ့လီၤယဲ, သံကီးမ့ၢ်တၢ်ဒီးပပၢ်, အပၢ်ဒုးအီၣ်ယၤန့ၣ်ဝဲ, အဝဲညါန့ၣ်, တဲ, ပပၢ်သံဆိဒၣ်ဝဲနီၤ, ပပၢ်သံဒၣ်ဝဲသ့, ပပၢ်သံဆိဒၣ်ဝဲနီၤ, နတၢ်လၢမၤသံဆိလဲၣ်, မိၢ်မိၢ်ဒီး, ပၢ်ဒံးဝဲဘၣ်, လံလံ, နမိၢ်မိၢ်မ့ၢ်ပၢ်ပၢ်လဲၣ်န့ၣ်, ပၢ်ပၢ်, အိၣ်ခံနံၣ်ဒီးပှၤလၢလဲၣ်, April May June အိၣ်ခံနံၣ်ဒီးသၢလါ, လံလံအိၣ်ခံနံၣ်ဒီးသၢလါ, ပဟဲလၢညါမူဟံၣ် မဟါမးဟဲကွ့ကွီညါဖံဟံၣ်မး နဲၣ်ပၠးသုခဲကၢၤ, ကွ့ကွီဝဲဖံဟံၣ်လီၢ်ခံဖဲမဟါန့ၣ်မး, ကွ့ကွီဝဲညါမူန့ၣ်ဟံၣ်လီၢ်ခံမး, ဘၣ်အၢဘၣ်သီ, ဝဲဒၣ်တဘျဲးဒီးတၢ်ဒီဖိပၢ်ဒူၣ် ဒုးအီၣ်ဖိမံၤဘျဲးဒီး Mary, Mary, ဝဲဘျဲ Mary, Mary ဧၢ, နမ့ၢ်ဘၣ်စဲမံၤလၢနကၠိ နကမၢမိၢ်မိၢ်လဲၤစဲမံၤ မ့ၢ်ပၢ်ပၢ်လဲၤစဲမံၤလဲၣ်. ပၢ်ပၢ်လီၤနီၤ, မိၢ်မိၢ်တစဲဘၣ်. ပၢ်ပၢ်, ပၢ်ပၢ်စဲအီၤ, မိၢ်မိၢ်ကူၣ်မ့ၢ်ပၢ်ပၢ်ကူၣ်လဲၣ်. ပၢ်ပၢ်စဲယံၤလီၤလံၤလံၤဒၣ်ယဲ, ပၢ်ပၢ်စဲ, လံၤလံၤ မိၢ်မိၢ်ကူၣ်မ့ၢ်ပၢ်ပၢ်ကူၣ်လဲၣ်. မၤကူၣ်လဲၣ်, မိၢ်မိၢ်ကူၣ်မ့ၢ်ပၢ်ပၢ်ကူၣ်လဲၣ်. ဟါ, ဝဲတၢ်ဒီးအဒိၣ်အါယၤဘၣ်ဒီးတၢ်လၢလၢ Happy Father's Day, Happy လၢ Romeo တၢ်ဘျဲလံ, မ့ၢ်လံဒိၣ်, လံၤလံၤ, ဘံဃာ်ဘံဃုာ်ဒီးပၢ်လဲၤဒိၣ်ဒိၣ်. Romeo အီထံ Romeo လၢပျၢၤ, Romeo, လံၤလံၤ ဟါစဲ, ဝဲတၢ်ဒိဘၣ်ခံဂၤလံ, ပၢ်အီၣ်ကိာ်ပူၤန့ၣ်, နဒုးနိပှၤနံၣ်လဲၣ် 6 နံၣ်ဒီး 3 လါလံ. အီၣ်ကမ့ၢ်တၢ်ဖိခံဂၤအံၤ, ပပၢ်အီဒံး, ညၣ်နၢ်လံၤလံၤနၢ်မဲာ်ဧါ. ဒီဖိလံ ကစၢ်ဝဲလံ. အန့ၣ်ဒီးမ့ၢ်တဲလဲၣ်ညါ, ဒီးမ့ၢ်တဲလဲၣ်ညါ. Happy Father's Day, honey. Happy Father's Day today. အံၤထီၣ်သံလၢသီဘၣ်ဒီး, ပၢ်လၢ, နပၢ်, Happy Father's Day နီၤ. Happy Father's Day. မ့မ့ၢ်ပၢ်လၢနၤ. အဝဲ, ဒိဒိပၢ်ဒူဒိၣ်လီၤသးန့ၣ်. အဝဲ Mary. လံလံလၢပပၢ်မး, လံလံဖျါပၢ်ခိၣ်လံ, ကၢကၢကၢ, ပဝဲဖိကပုာ်လုာ်ဖိအဝါဒၣ်ဒုးဝီဒၣ်ဒုး. ပဒုးအီၤ, သူတၢ်ညီညီသူ, သူဃၢ, အ့ၣ်တၢ်လံအါလံ, ပၢ်န့ၣ်ထးခိၣ်ကဲဒံးမနုၤလဲၣ်. နီၢ်ခုလဲၤအီၣ်လၢပပၢ်ဒ်န့ၣ်, အီၣ်မ့ၢ်ဝံၤလီၤမး. Did I eat a shell? Wow, ကက့ၤအီၣ်ဝံၤ. ဝဲနၢ်စလံအီၣ် တၢ်နၢ်စလံလၢဝဲဒၣ်တဘ့ၣ်န့ၣ်, နၢ်စလံအီၣ်မ့ၤကီးဝံၤဂ့ၤမး. နဟါလၢပှၤဟံၣ်ဒီး နမ့ၢ်နပၢ်တီ နအိၣ်လၢဟံၣ် နမ့ၢ်နပၢ်တီမၤပ့ၤအါအံၤ, ဖိမုၣ်, ထဲဒၣ်ဒဲဒ်န့ၣ်, နမ့ၢ်ဒၣ်ဘၣ်လၢတဂၤ, အပာ်ကံၤပူၤသ့ၣ် ဒီးထံၣ်ဘၣ်တဘျီသးလီၤ. မ့ၢ်ရ့နီၣ်ပှၤနံၣ်လဲၣ်, မ့ၢ်ရ့ပှၤနံၣ်လဲၣ်, ပတၢ်လၢတဲတဘၣ်အီၤ. အဒိၣ် အမံၤလၢယပာ်လိာ်မး ဘံၣ်ခ့ ဘံၣ်ခ့, မၤပ့ၢ်လဲၣ် ယလဲၤတီလီၤတကၠိၢ်ဖိလဲၣ်, ယတီလိာ်ကွဲလၢအပာ်လီၤတကၠိၢ်ဖိ အဒိၣ်ယမၤပ့ၢ်ဘၣ်, တၢ်အံၤဒီးနံၤလဲၤတၢ်မၤဟဲက့ၤဒီးတီ, အိၣ်ဒီးတီ, ယကိးဘိထီၣ်လၢကၠီကွၢ်ယဲ အဘံၣ်ခ့မ့ၢ်လဲၣ်ဟါန့ၣ်. ဟါမ့ၢ်လၢဒိၣ်ဟံၣ်, ကွၢ်ဘံၣ်ခ့မ့ၢ်ဃဲ, ဃဲ, ပၢ်မၤပ့ၢ်ဧါ, မၤပ့ၢ်ဧါ, တီလၢယၤဂၤမး, ပၢ်ပာ်ဆ့ၣ်နီၤဘုးနၢ်စလံမၤလဲၣ်, နၢ်စလံမ့ၢ်ဒိၣ်ထီၣ်လီၤကွၢ်အံၤ, အိၣ်ခံနံၣ်ဒီးဃုလါအံၤ. လၢဆ့ၣ်က့ၤက့ၤလံ က့ၤဒၣ်လံ, မ့ၢ်မ့ၢ်ဒၣ်, ဖံဒၣ်ဖိမုၣ်, မံလၢ, မံ I could make a scarf. တဲလၢပှၤကညီကျိာ်သ့ သုတဲလၢကီၢ်လီၤဝါကျိာ်န့ၣ်လီၤ. တၢ်နီတမံၤတဖျဲးလၢ လံၤလံၤ လံၤလံၤ မၤနၤနီၢ်ဖိသၣ်ခံမံၤန့ၣ် စဖိဒိၣ်လၢဂၤပိာ်မုၣ်ပိာ်မံၤ ပိာ်မံၤပိာ်ထွဲဖိဒိၣ်န့ၣ် ပာ်ချ့ အခီဖံး အခီဒုးအကဲးဒ်တပၢၤမူး ဝဲဝဲလဲၤလံန့ၣ် လံၤဘၣ်ယၤလီၤ လဲၤဘၣ်လၢဖးယံာ်က့ၤဟံၣ်ဟဲက့ၤဝဲကျဲဘၣ်လီၤ ဒဲးဖးကဲလၢၤဘၣ်ဒီး ပာ်ဆီလၢဒဲးဖးလၢ ပာ်လီၤဆီလၢဒဲးဖးလၢ ပၢ်တဂၤတီလဲၤလိၤလံလံ လံလံ I love you လံလံ ဝဲကွၢ်ဘျီ ဟးလၢတီလီၤန့ၣ် နမၤက့ၤလၢ ဘၣ်ဘၣ် ကၠီခိရံယါ စီၤထီထူလီၤ မ့ၢ် ဘၣ်ပှၤအိၣ်ယဝီဘၣ်ဘၣ် ယဝီဘၣ်တီလဲၤလၢ ယဟါနံၤတဂၤ ကၠီထီကၠီ ကၠီထီကၠီ မၤနလံ စလံ စလံ ကထုးလၢပာ်န့ၢ်ဘၣ်လီၤထီၣ်လၢပာ်ခိၣ်လိၤမး လံလံ ဘၣ်လၢ ကွၢ်လံလံခီၣ်ညါသးန့ၣ်ဝဲ နလံလံတမဲာ်သၣ်န့ၣ် ယတပျၢ်ဒုးအီၤ ယဟးဘၣ်ယၤလၢက့ ကွၢ်ဒီးမဲာ်သၣ်စိလၢ ဃ့ဝဲ လၢတဂၤဟီလီၤ က့ၤဒဲးလူၤသီ လၢကယါလိ လံလံတခါဒီး ကဲခိၣ်ကွၢ်ဖီၣ်လီၤဝဲန့ၣ် ကလဲၤလီၤ နံၤအကါ လၢအဖံဟံၣ်န့ၣ် ဘၣ်လၢသရၣ်ကံကံဟံၣ် ယဟဲက့ၤဒါလၢအဖံ ဖံလၢက့ၤလံ လၢ OK နကျဲ တဘၣ်စးလံဟဲန့ၣ် ယကထံကါ အမံခ့ အမံခ့မံလံ အပၢ်လဲၤ ဘၣ်ယဟဲက့ၤမံ က့ၤကွၢ်စဲးလီၤသၢမံၤမ့ၢ် လၢ လၢယဆဲဟီ ဝါ ကလဲၤ ကလဲၤ လံလံမ့ၢ်သးမံန့ၣ် နပၢ်တဂၤနတီနၤဖးပံညါနီၤ မ့မ့ၢ်ယၤယတီနၤဘၣ် ယတီကဲဘၣ် အိၣ်ဘၣ်နမုာ်န့ၣ် လၢခိၣ်သၣ်က့ၤလိၤလီၤန့ၣ် မံလံမံ နီၢ်လံၤဧၢ နအိၣ်ခံနံၣ်န့ၣ် 7 လါ ခံနံၣ် 8 လါကပှဲၤလီၤမးနီၤယဲ ပပၢ်တီဒီယုၢ်လီၤ ပပၢ်မၤပ့ၢ်အိၣ်လံ. န့ၣ်မံခ့လံ မံမးမိၢ်လဲၣ်. တၢ်စုပုၢ်လံ. တထံၣ်တမၤဝံၤဒီးလံ. တထံၣ်တမၤဒီးဝံၤဒီးလံ. က့ၤပၢန့ၢ်န့ၢ်တၢ်ယၤန့ၣ်ဒီး ပၢ်ချံးလၢသီလၢဘၣ်ဒီးတဂ့ၤတၢ်လံလံဘၣ်. န ပၢ်လဲၤဖီတၢ်နီၤ, ပပၢ်ဘၣ်လဲၤဖီတၢ်ဒံးနီၤ, ဟဲလဲၤဖီတၢ်. ပၢ်ကလဲၤဖီ, လၢပျၢၤပ့ၤကြၢးပၢ်ဒၣ် ဖိမုၣ်ဒိၣ် ဖိမုၣ်ဒါ please close the door. နဒၣ်ပ့ၤကြၢး, ပၢ်ဘၣ်ဖီတၢ် okay. ကဲထီၣ်တက့ၢ်. မၤဒုးဘၣ်ယဲၢ်. အဝဲ ဟါန့ၣ် တၢ်အိၣ်ဒီးအံၤ ဟါန့ၣ်အကါအံၤခဲခဲ မ့ၢ်ခိးနီၢ်ဒါနီၢ်ဒါထဲက့ၤ ပၢ်ပၢ်ကိၢ်ကိၢ်ဝဲနၤ လံလံဟဲဒီး မ့ၢ်ထဲက့ၤဝံၤန့ၣ် ပၢ်ဒိးမံၤကွၢ်လီၤ ပူၤဘဲဘဲတကျ့ဒၣ်လဲာ် ယပာ်အံၤန့ၣ်လီၤ အညီတဝံၣ်အဟါန့ၣ်လီၤ လံလံ လံလံ အိၣ်ပၢ်ဒိး say hi နီၢ်လံပၢ်ဟဲက့ၤတၢ်မၤ နီၢ်လၢမ့ၢ်နီၢ်လၢလံ အဝဲဒုးတယံာ်ယၤ ပပၢ်လၢတၢ်မၤဟဲက့ၤ မၤကဆှၢတၢ်အီၤဒ်နဘၣ်တီနီၤန့ၣ် နမဲာ်လံမး နနမူနမဲာ်လံ နမူဝံၤလံ နမူဝံၤလံ နဒါမး Tomorrow နီၤ chicken, okay? မ့ၢ်သးခဲန့ၣ် ဖိဒါ Spicy chicken ဟါ ဖိမုၣ်မ့ၢ်သးခဲယၤ Burger. Aiden နီၤ You like it, Aiden နီၤ မဲာ်တတံၤတၢ်မၤနၤန့ၣ် မဲာ်တတံၤတၢ်မၤနၤ ပှၤတဂၤဒ် ပှၤတဂၤဒ် ဆါဖးလံ ဒ်လၢမ့ၢ်မိၢ်ဘၣ် လၢမ့ၢ်မိၢ်ဘၣ် နလဲၣ်မး တၢ်ဂံၢ်ပာ်ဘၣ် တၢ်ဂံၢ်ပာ်ဘၣ် လၢန့ၣ်လၢခိၣ်ဘၣ် အန့ၣ်လၢခိၣ်န့ၣ် အဲၣ်မိၢ်မိၢ်မ့ၢ်ပၢ်လဲၣ် အဲၣ်မိၢ်မိၢ်က့မး အဲၣ်မိၢ်မိၢ်မး အဲၣ်ပၢ်လၢ် လံၤလံၤဧၢ အီၣ်စုနဲယၤန့ၣ် ယဲမ့ၢ်တဝံၤစုနဲကွၢ်ဘူၣ်ဘၣ် နမဲာ်ကတချိ နီၢ်ဒါ နီၢ်ဒါနီၢ်မ့ၢ်ရဲက့ၤလၢအပၢ်ကပၤန့ၣ် အမံၤဒီးအပၢ် ပၢ်ပၢ်မံ မိၢ်မိၢ်မံ giant ပၢ်ပၢ်မံ ကွၢ်နကွၢ်နကွၢ် နကွၢ်တၢ်မုၢ်နီၢ်ခံဂၤ ကွၢ်ဟဲက့ၤလူၤမံဒီးပၢ်ဟဲ ပၢ်ပၢ်လဲၤလၢထီၣ်ဆိ ပၢ်ပၢ်လဲၤထီၣ်ဆိ မ့ၢ်နီၢ်ပှၤနံၣ်လဲၣ်ဒဲး မ့ၢ်ခိၣ်မ့ၢ်ထီၣ်ဆိကၤစဲးကလဲၤမ့ၢ်တီၢ်နီၤ ဒီးအိၣ်ဃိးနံၣ် ခွံနံၣ်ကပှဲၤလၢလၢမၤစၢၤ ပၢ်ပၢ်လဲၤတၢ်မၤ tomorrow tomorrow ပၢ်ပၢ်လဲၤ ထီၣ်ဆိ. ပပၢ်ဘၣ်တၢ်မၤဝဲ, ဒိၣ်နၢ်လဲၤထီၣ်ဆိ. ယနၢ်ဆံးလံသုတမံၤလၢၤ, လဲၤထီၣ်ဆိ, ဝဲထီၣ်ဆိသ့ၣ်ညါလံ, ထီၣ်ဆိတဆဲးကျၢၤမ့ၢ်တၢ်နီၤ, ထီၣ်ဆိတဆဲးကျၢၤမ့ၢ်တၢ်ဘၣ်ဒီး, တၢ်ချံရၣ် ပပၢ်လဲၤထီၣ်ဆိ ယလဲၤတၢ်မၤ, ပပၢ်လဲၤထီၣ်ဆိ ပလဲၤတၢ်မၤ, ပပၢ်လဲၤတၢ်မၤ tomorrow, ပှဲၤထီၣ် 7 နံၣ်လီၤ လါမၤစှၤ, ဆူမဲာ်ညါသၢလါမ့ၢ်တကပှဲၤထီၣ် 7 နံၣ်, ဒဒါကပှဲၤထီၣ် 9 နံၣ်. လဲၤရၣ်မ့ၢ်နၤလံဒီး ပပၢ်ဘၣ်က့ၤကၠီၤထီၣ်ပၠးဒံး ပၢ်လဲၤရၣ်မၤယၤ, မၤယၤသးသ့တံၢ်, good job, ကီၢ်န့ၣ် တၢ်ဒိဘၣ်ယၤန့ၣ် လဲၤရၣ်, လဲၤရၣ်ဒီး Lily, say hi. ကွၢ်ဒီးပပၢ်ခံဂၤလံ. Hello. Hello. က့က့, ပၢ်မၤတကဲဘၣ်န့ၣ် ပၢ်တီၢ်, မၤတကဲဘၣ်ဒီး အိၣ်လံတကဲဘၣ်န့ၣ်လီၤ. တမံၤ နီၢ်နီၢ်, အဘျီပာ်ကွၢ်လံဘျီဟါန့ၣ်, Mary, တနံၤညါပၢ် birthday, ပၢ်ပှဲၤထီၣ် 37 နံၣ်န့ၣ် ပၢ်တဂၤဒ်, ဒဒါ, ကွၢ်လံဘျီ, ဝ့ မ့ၢ်ဘှီပၢ်လီၤလဲၣ်. ဘှီပၢ်လီၤနီတဂၤဘၣ်ယၤ. ဖိမုၣ်, ဖိမုၣ်, ပၢ်န့ၣ်ခိၣ်ဃဲၤနၢ်ဃဲၤလဲၣ်, ဆိးက့လဲၤလိာ်လီၤတလီၤ, လဲၤပီဒီး မၤယၤသးန့ၣ်, မၤယၤသးချ့ချ့ချ့, မၤယၤသးန့ၣ်, မၤယၤသးလဲၣ်. လံလံ, လံလံ, ခံနံၣ်ဒီးပှၤလၢလဲၣ်, လံလံဧၢ, 4 သီလံလၢ 4 သီ 5 သီ 6 သီ 7 သီလံလံ, ကပှဲၤထီၣ် ခံနံၣ်ဒီး 11 လါလီၤလံလံဧၢ, ခဲကတလါလံလံပှဲၤလံ, ခဲကလါလံလံလံပှဲၤ 3 years old လံနီၤ. ချ့မး, လံလံ, လံလံကွၢ်ဘျီ say hi, လံလံ say hi သၢ, လံလံမူန့ၣ်, ယဲယၤ, မ့ၢ်နၤန့ၣ်ခွဲးလဲၤလိၤန့ၣ်န့ၣ်. ငီပူၤန့ၣ် ဖိမုၣ်, ဃဲလၢတံၤတံၤဒီးန့ၣ်, က့ၤအီၤ, ဝဲကျဲကလးခိၣ်, ကလးမဲာ်သၣ်န့ၣ်, လံလံ, မဲာ်သူနါသူလဲၤ, ဝဲန့ၣ် So cute လံလံ, လံလံ ပပၢ်မၤခံပူၤဝံၤလံဧါ, လံလံ အဲၣ်မိၢ်မိၢ်မ့ၢ်ပပၢ်လဲၣ်, နဒုး, ပှၤန့ၣ်မဲာ်သၣ်အံၤ, ပှၤန့ၣ်အမဲာ်သၣ်ဘၣ်သ့ၣ်အပၢ်နၢမူလဲၤလိၤမဲာ်သၣ်အံၤ. မ့မ့ၢ်ကဲဒီးဝဲပကဲ citizen လံ, တပီၢ်ဘျဲၣ်ဝဲယၤ, တဂၤန့ၣ်တဂၤ, မ့မ့ၢ်လၢ passport လံလံအိၣ်ဆံးလီၤ, လံလံ, နကိးလၢမူစလံဟဲဒၣ်အံၤ, ဝဲဝဲဖျီၣ်လၢခိၣ်ဖၢၣ် နဖျီၣ်လၢလီခီ, လံ, လံလံ, လံလံ say hi, လံလံ say hi, papa. ကွၢ်လံဝါ, ကွၢ်နၢ်လံကွၢ်လံ, မဲာ်သၣ်တဘ့ၣ် မ့ၢ်အနၢဒ့ခံသွံ မ့ၢ်အမဲာ်သၣ်ဘၣ်အၢဒီး, လံ, စလံ, ကဲကဲ ကတီၤထီၣ်ယၤ နဖိဒိၣ်ဘၣ်မ့ၢ်နီၤ မ့ၢ်အတဘၣ်ဒိၣ်အမ့ၢ်န့ၣ်, Mary ဂဲၤဒၣ်ပၢ်လံ ဂဲၤဂဲၤ play play Mary play, play play, ပၢ်လံလံယါလဲၣ် လံလံဂဲၤဂဲၤယဲလဲၣ်, မ့မ့ၢ်ချ့ယဲ Mary လၢတဲချံလံလၢ Nana, come play with us. Bam, bam. Mommy, move. Mommy, move. Mommy, move. Do it. Move, move. ဒ်ဒ်ဒ်, ဝါ မ့မ့ၢ်ပၢ်တဲ, ကဲကဲကဲ မ့ၢ် let's go, ယဲ, ဒီးဒီး, မုၢ်ကွဲလဲၤလဲၤလဲၤ ကလံ, ဝဲကဲလၢညါမဲာ် လၢခံရိမဲာ်ယိၤ နၢ်စလံကတီၢ်ဟဲန့ၣ် တီၢ်ကဒါက့ၤအီၤဒီး, မၤယဲယနီၤ, ကဲနဝၤ, အယဲ နီၢ်စလံမ့ၢ်တီၢ်နၤန့ၣ်နီၤ, နီၢ်လံမ့ၢ်တီၢ်နၤန့ၣ် ဒဲကဒါဖးယဲအံၤနီၤဝၤ, ဖံဖံတဲနၤနီၤ ကနၣ်နီၤ, နီၢ်စလံန့ၣ် အနုာ်အီၣ်ဒၣ်အါတလၢ, ယတဲအီၤယၤ ယတိၢ်နီၣ်ဝဲန့ၣ် အကွၢ်ယၤမုာ်ဘၣ်အံၤ, ယသ့ၣ်ညါလံ ဘၣ်ဖံၣ်ထီၣ်နီၤဖံၣ်ထီၣ်နၤတဂ့ၤ, ဟိးထီၣ်နနုာ်အီၣ်ဒၣ် ဟိးထီၣ်နုာ်အီၣ်ဒၣ်, မဲာ်သၣ်တဘ့ၣ်န့ၣ် လီၤစဲၤလၢခဲအံၤဒံးဒီး မ့ၢ်မုၢ်နီၤလီၤမၤယလီၤ, ရိမ့ၤယိၤ ဖံဖံတဲနၤတိၢ်နီၣ်နီၤ, နီၢ်စလံမ့ၢ်တီၢ်နၤန့ၣ် မ့ၢ်တီၢ်နၤဖၠါန့ၣ် ထိဒါအီၤယဲအံၤ, ထိခိၣ်သၣ်ဃံဒၣ်အံၤ နတဲရိမ့ၤယိၤဘၣ်ဒီးတဲတၢ်အလီၢ်ပူၤန့ၣ်, ယပၢ်ဒၣ်နမ့ၢ်န့ၣ်, ပၢ်ဒၣ်မ့ၢ်ဝဲ, ပၢ်ဒၣ် ရိမ့ၤယိၤမးဖးန့ၣ်, ရိမ့ၤယိၤလၢပျၢၤသ့ၣ်ညါဘၣ်, ယဒၣ်မ့ၢ်ဝံဧါ. နဒၣ်နမုၢ်နီၤလံဝဲ, နဒၣ်မုၢ်နီၤလံ ပၢ်ဒိၣ်မံၤလဲၣ်လံ. Okay. ဖိအပၢ်, နအီၣ်နကီၢ်ခါဖးလဲၢ်ကွၢ်, နန့ၣ်ကွၢ်တၢ်, နန့ၣ်ကွၢ်တၢ်, လီၤဒံးယါလဲၣ်, ယၤ, ကွၢ်တၢ်, okay. ဒီးအဝဲသ့ၣ်တဖၣ်အိၣ်ဆိးတ့ၢ်လံ ဟံၣ်တဖျၢၣ်အဃိ အိၣ်ဝဲအါဒူၣ်အါထၢအါဒံအါဂၤလီၤ. အဃိဒီးကတီၢ်ဒီးနၣ်ရံၣ်ဝဲန့ၣ် ပသးဘါထုကဖၣ်ဆၢဂ့ၤဆၢဝါတၢ်ဆိကတၢၢ် အိၣ်ဖှိၣ်ဒိၣ်မုၢ်ဆၢမုၢ်လၢ်မူ ဖိဒိၣ်ခွါဆၢမုၢ်လၢ်ပၢ်နီၢ်ကစၢ်ဒၣ်ဝဲ အဝဲသ့ၣ်တဖၣ်မ့ၢ်မိၢ်သးစၢ်ပၢ်သးစၢ်လီၤ. သနာ်က့ဒီးမ့ၢ်မိၢ်သးစၢ်ပၢ်သးစၢ်သ့ၣ်တဖၣ်လၢအဲၣ်ယွၤပာ်ဒိၣ်ယွၤ လၢအတၢ်အိၣ်မူအဃိ ပထံၣ်ဘၣ်ဖိဒိၣ်မုၢ် လၢခါတၢ်တၢ်မၤလိအဃိ ကစၢ်သးဘိယွၤ သူတ့ၢ်အီၤဒီး ကဲထီၣ်ဘၣ်မိၢ် ဒီးကဲထီၣ်ဘၣ်ပှၤလၢမၤသကိးတၢ် လၢတၢ်ခါတၢ်မၤသကိး ဒီးပစံးဘျုးကစၢ်ယွၤလီၤ. ဒီးမူဒါလၢလီၤဘၣ်အီၤ မၤဝဲအဂ့ၤကတၢၢ် မုၢ်ခါဆူညါစ့ၢ်ကီး အိၣ်မူဒီးမၤဘၣ်ဒံးတၢ်ဖံးတၢ်မၤ ဒီးကမၤသကိးဘၣ်ဒံး တၢ်ခါတၢ်တၢ်ဖံးတၢ်မၤလၢအလီၤသူၣ်လီၤသူၣ်အဝဲသ့ၣ် ဖိဒိၣ်ခွါလၢတၢ်ဖံးတၢ်မၤ ယွၤကအိၣ်ဒီးအီၤ ပၢၤအီၤ ဃုာ်အီၤ ဂံၢ်ဘါအိၣ်ဆူၣ်အိၣ်ချ့ ဒုးထံၣ်န့ၢ်အီၤခိၣ်နၢ်တံၤဖိလၢအဂ့ၤ ဒီးကပူၤဖျဲးစ့ၢ်ကီးဒီးတၢ်ကီတၢ်ခဲတၢ်တြီမၤတံာ်တာ်ကလုာ်ကလုာ် အိၣ်ဒီးအီၤ ပၢၤအီၤ ဃုာ်အီၤ ခွံကယၤဘျီကစ့ၢ်ကီးန့ၣ်တက့ၢ်. ပဖိဒိၣ်မုၣ်စ့ၢ်ကီးလၢဟံၣ်ဃီ ပအဲၣ်ထွဲကွၢ်ထွဲဖိမုၣ်ဖိခွါတဖၣ်လီၤ. အဃိဒီးတဘျီဘျီကလီၤဘှံးလီၤတီၤစ့ၢ်ကီးလီၤ. ကစၢ်ယွၤကဟ့ၣ်အီၤဂံၢ်ဘါအိၣ်ဆူၣ်အိၣ်ချ့ ဒုးဖျဲးစ့ၢ်ကီးဒီးတၢ်လီၤဘှံးလီၤတီၤ တၢ်တမုာ်တလၤသ့ၣ်တဖၣ်ဒီး ယွၤကအိၣ်ဒီးယွၤခွံကယၤဘျီအီၤ ယွၤကတိၤတသွံတၢ်ဒီးအီၤလၢတၢ်ပၢတၢ်ဆှၢဖိမုၣ်ဖိခွါ အိၣ်ဒီးတၢ်ကူၣ်သ့တၢ်သ့ၣ်ညါ လၢယွၤအကူၣ်သ့စ့ၢ်ကီးန့ၣ် မၤစၢၤက့ၤတက့ၢ်. ဒီးပၢ်တၢ်ဘိကစၢ်ယွၤဧၢ, ပဖိဒိၣ်မုၣ်စ့ၢ်ကီးဒီးမိၢ်ဒီးပၢ်ဒီပုၢ်ဒီဝဲၢ်လၢ ထံလီၢ်ကီၢ်ပူၤလၢတၢ်လီၢ်မုၢ်ဂၤလီၤ. ပၢ်တၢ်ဘိကစၢ်ယွၤ ပတသ့ၣ်ညါဘၣ် ဖိဖိလၢတၢ်ကူၣ်သ့အဃိဒီး ဖိဒိၣ်ထီၣ် ဒီးအိၣ်ဒီးတၢ်နုာ်လီၤနၢ်လီၤအဃိဒီး ပစံးဘျုးကစၢ်ယွၤလီၤ. ဒီးဒ်န့ၣ်ဒီးတၢ်အိၣ်မူဆူမဲာ်ညါခီစ့ၢ်ကီးန့ၣ် ကအိၣ်ဒီးတၢ်နုာ်လီၤနၢ်လီၤ အိၣ်ဒီးမိၢ်ပၢ်တၢ်သိၣ်ဂ့ၤသီဘၣ် ဒီးမုၢ်တနံၤကကဲထီၣ်ပှၤလုၢ်ဒိၣ်ပှ့ၤဒိၣ်စ့ၢ်ကီးကသ့န့ၣ် မၤစၢၤစ့ၢ်ကီးတက့ၢ်. ဖိဆံးဖိ လၢတနံၤဖိတၢ်အိၣ်မူ လဲၤခီဖျိဘၣ်ဝဲတဘျီဘျီန့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်ဝဲခဲလၢာ် လဲၤခီဖျိဝဲန့ၣ် မံၤဒံးဘၣ်အံၤ မၤတၢ်လဲၤလီၤ ဘၣ်ကတီၤတၢ်ဒံး လံလံ ပှၤလံၤအပၢ်န့ၣ်ချံးတၢ်ဧၢ, လံၤအပၢ်တလဲၤတၢ်မၤဘၣ်ချံးတၢ်ဧၢ, ပှၤန့ၣ်ဆဲးလၢတၢ်, လံလံ say hi, ချံးတၢ် ဂ့ၤလီၤမ့ၢ်, ချံးတၢ်ဂ့ၤလီၤမ့ၢ်, အမ့ၢ်ထံၣ်တၢ်ဟါ, Daddy, Daddy ချံးတၢ်လံ, ဝဲ နတဲဖိတၢ်မ့မ့ၢ်လၢ်လံ မ့ၢ်ထံၣ်လံလီၤကီက့ၤတံၢ်န့ၣ်နၤ, နတန့ၢ်ဘၣ်လၢၤဘၣ်မ့ၢ်တန့ၢ်ဘၣ်လၢၤနၤဘၣ်လဲၣ်, တၢ်စံးဆၢခါစံးဆၢမ့ၢ်ကမၣ်လီၤဝဲရိၤလီၤနၤ, ပှၤဘၣ် နၢ်စံးမၤတၢ်သးဝံၣ်ဃီကနၤ, နၢ်စံးနၢ်ဒါ သုပာ်ချံးတၢ်လၢသုနၢ်က့ၤခါ, ကလံၤနီၢ်ပှၤနံၣ်လဲၣ်, တနံၣ်ဒီးခံလါ, မၤသးအ့ဖြ့ၣ်မ့ၤ, လါယိၤထီၣ်ပှဲၤထီၣ်လီၤ, ခံတီလါတပှဲၤတဝၢ်လၢၤဘၣ်, တနံၣ်ဒီးသၢလါ လီၤနံၤတံၢ်အမါတလဲၣ်, ကနၣ်ဘၣ်တၢ်ဖိန့ၣ်မၤခံဖျၢၣ်, မၤသီၣ်တၢ်ကလုၢ်ယဲလဲၣ် လၢဖုတံၢ်ယဲလဲၣ်, ခံဖျၢၣ်နကွၢ်အံၤ, လံလံ, ပပၢ်မၤတၢ်ဘၣ်, ခံအီၣ်လၢယၤလံလံ မၤယၤဖိခံဖျၢၣ် ယၤကဟဲလီၤဒ်လံၤလၢကီၢ်ဘိလိၤဖျၢၣ်န့ၣ်ဧါ, ယအဲၣ်အီၤ ဟဲနံၤကွၢ်လၢဘျါ,